2K, Radio 2 Karen. အိၣ်ဆူၣ်ချ့ကိးဂၤ အထူၣ်က့ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါစဲးပထ့ဘၢၣ် 5 သီအနံၤ လၢအထူၣ်က့ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ KNLA သုးပာ်ဖှိၣ်တဖၣ် ကဝီၤဒူၣ်အနါကွ့ တၢ်ဒိးကျၢၤသုးကလၢၤတၢ်ကစီၣ်, ခီဖျိလၢတၢ်ကဝီၤကးတံာ်ဃာ်ဝဲ စွဲတကိသုးကလၢၤအဃိ တၢ်ဒုးကဲထီၣ်တၢ်ကစီၣ်, သုးကီၣ်ကးရဲၣ်ကျဲၤဝဲလၢ ကပၢၤဃာ်ဝဲ ပှၤသးနံၣ်ပှဲၤလၢကဘၣ်ကဲသုးတဖၣ်အနီၢ်ကစၢ်တၢ်ရဲၣ်တၢ်ကျဲၤတၢ်ကစီၣ်ဒီး အမဲရကၤလိာ်ကွီၢ်ဝဲ ဟါမၢ်အခိၣ်ပာ်ဃုာ် ခိၣ်နၢ်ဒိၣ်ထီဃုဂၤတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်သုးကလၢၤတဖၣ် ထီၣ်ဒုးဃီၤဝဲသုးကီၣ်ကးအသုးကလၢၤတဖၣ်လၢအိၣ်ဖဲ လၢၢ်ကတံၤဃိၣ်သၢဖျၢၣ်ကျဲမုၢ်ဖီခိၣ်ဝံၤ ကဝီၤဒူၣ်ဝဲအနါကွ့တၢ်ဒိးကျၢၤသုးကလၢၤအဂ့ၢ် တၢ်မဲာ်ညါတၢ်ဒုးပျီဂံၢ်ခီၣ်ထံးတၢ်ကစီၣ်တဲဝဲန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 6 ဟီၣ်ကဝီၤပူၤ လၢၢ်ကတံၤဃိၣ်သၢဖျၢၣ်ကျဲမုၢ်ဖီခိၣ် အနါကွ့တၢ်ဒိးကျၢၤသုးကလၢၤဒီး သုးရ့ၣ်သုးကလၢၤတဖၣ်အံၤ စးထီၣ်ဖဲလါအီကူး 25 သီအနံၤန့ၣ် KNLA သုးပာ်ဖှိၣ်တဖၣ် ခးဝဲလၢကျိဖးဒိၣ်ဒီး ထီၣ်ဒုးဃီၤဝဲန့ၣ်လီၤ. လါအီကူး 29 သီအနံၤဂီၤကတီၢ် စကခ 19 လၢအိၣ်ဆီလီၤအသးဖဲ ဝ့ၢ်ဝီၤရီစုတီၤဖီလာ် ခမရ 583 ခမရ 587 ပာ်ဖှိၣ်ထီၣ်သး ဂံၢ်ဘါတၢ်ကယၤဂၤဃၣ်ဃၣ် ဟဲထီၣ်လၢသုးကျိၤဒ်သိး ကမၤပှဲၤဂံၢ်ဘါဖဲအနါကွ့တၢ်ဒိးကျၢၤသုးကလၢၤအကတီၢ် ဘၣ်တၢ်ခိးခးအဝဲသ့ၣ်လၢတၢ်ဘၢၣ်စၢၤန့ၣ်လီၤ. တၢ်ခိးခးအီၤအပူၤ သုးကီၣ်ကးတကပၤ ဘၣ်ဒိဘၣ်ထံးနးဝံၤ ဂံၢ်ဘါလၢအိၣ်တ့ၢ် 70 ဂၤဃၣ်ဃၣ် ပာ်ဖှိၣ်ထီၣ်သးဒီး အနါကွ့တၢ်ဒိးကျၢၤသုးကလၢၤန့ၣ်လီၤ. တၢ်ဘၣ်ဒိဘၣ်ထံးသုတအိၣ်ဒိၣ်ဒိၣ်မုၢ်မုၢ်တဂ့ၤအဂီၢ် ကတီၤမၤဝဲဒီး ကိးမုၢ်နံၤဃၣ်ဃၣ်ဒုးဝဲအဂ့ၢ် တၢ်မဲာ်ညါတၢ်ဒုးပျီဂံၢ်ခီၣ်ထံးတၢ်ကစီၣ်တဲဝဲန့ၣ်လီၤ. အခဲအံၤဒုး အိၣ်ဒၣ်က့ၤနီနုာ်လီၤဆူသုးကလၢၤပူၤလီၤ. မ့ၢ်တဲန့ၣ် လ့သဝီပူၤအိၣ်ရၤလီၤအသးအဃိ ပပာ်ဖှိၣ်အီၤကယီကယီဝံၤ နီနုာ်လီၤအီၤဆူသုးကလၢၤပူၤလီၤ. အပှၤလၢဟဲထီၣ်လၢခံတဖၣ် အိၣ်ကးတံာ်သးအိၣ်ဝဲလီၤ. အဝဲသ့ၣ်သူဝဲကျိဖးဒိၣ်ဒီးကဘီယူၤတဖၣ်တပယူာ်ဃီအဂ့ၢ်တဲဝဲန့ၣ်လီၤ. သုးကီၣ်ကးအသုးကလၢၤတကပၤ ခးဆိကဒါက့ၤတၢ်လၢကျိဖးဒိၣ်တဖၣ်အဃိ လီၤတဲာ်ဖဲသဝီလၢအိၣ်ဘူးတဖၣ်အပူၤဝံၤ လီၢ်ကဝီၤကမျၢၢ်ဟံၣ်ဃီတဖၣ်ဘၣ်ဟးဂီၤကွံာ်ဝဲန့ၣ်လီၤ. ပှၤစံၣ်သူၤပှၤလီၢ်ကမှံဖိတဖၣ်လၢအိၣ်ရၤလီၤသးအံၤ တၢ်မ့ၢ်ပာ်ပနီၣ်န့ၢ်အီၤ တၢ်အိၣ်ကဒုလီၢ်တတီၤန့ၣ် ကအိၣ်ဆိးအီၤအဂီၢ် ကဘၣ်လိာ်ဖိးဒ့ဝဲအဂ့ၢ် ပှၤမၤစၢၤပှၤလီၢ်ကမှံဖိတဂၤတဲဝဲန့ၣ်လီၤ. ပှၤမၤစၢၤပှၤဃ့ၢ်သုးပှၤလီၢ်ကမှံဖိတဂၤတဲဝဲလၢ ပှၤအိၣ်ကမှံဖိတဖၣ် အတၢ်လိၣ်ဘၣ်အိၣ်အါမးလီၤ. ဃ့ၢ်သုးဘၣ်ဆၣ် တအိၣ်သကိးဃုာ်တပူၤဃီဘၣ်. အဝဲသ့ၣ်အိၣ်ရၤလီၤအသးလီၤ. လၢတၢ်အိၣ်ရၤလီၤသးဒ်သိးအံၤန့ၣ် တၢ်ကီတၢ်ခဲအိၣ်အါမးလီၤ. တၢ်မ့ၢ်ပာ်ပနီၣ်န့ၢ်အီၤ တၢ်အိၣ်ကဒုလီၢ်တတီၤန့ၣ် ပှၤမၤစၢၤတၢ်တဖၣ်ကအိၣ်ထီၣ်လီၤ. အဝဲသ့ၣ်အဂီၢ် ပှၤမၤစၢၤတၢ်တဖၣ်မ့ၢ်ဟဲဝဲ ဟူသၣ်သိချါ ဆူချ့တၢ်ကူကယာ်အဂီၢ် ကသံၣ်သရၣ်သရၣ်မုၣ် မုၢ်သးမၤကလီတဖၣ်မ့ၢ်အိၣ်န့ၣ် ကကဲထီၣ်တၢ်ဘၣ်ဘျုးဖးဒိၣ်လီၤအဂ့ၢ် တဲဝဲန့ၣ်လီၤ. KNU ဘိးဘၣ်ပာ်ဖျါဃာ်ဝဲလၢ စးထီၣ်ဖဲ 2021 နံၣ် လါဖ့ၤဘြူၤအါရံၤ 1 သီနံၤတုၤ 2024 နံၣ် 3 နံၣ်ဘျဲၣ်အတီၢ်ပူၤ လီၢ်ကဝီၤကမျၢၢ် 12 ကျီၢ်ဘျဲၣ်န့ၣ် ဘၣ်တၢ်ပာ်တ့ၢ်ဟံၣ်ဃီဃ့ၢ်ပူၤဖျဲးသးန့ၣ်လီၤ. R2K Radio 2 Karen. သုးကီၣ်ကးစွဲတီၤကိကျိဖးဒိၣ်သုးကလၢၤတဖျၢၣ်လၢ အိၣ်ဆီလီၤသးဖဲ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဒူပလးယၤ လ့က့ၢ်ကိၣ်ဝ့ၢ်သီကပၤအံၤ ခီဖျိလၢခီၣ်ပြးသုးကျိၤဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ကဝီၤကးတံာ်အီၤအဃိ တၢ်ဒုးကဲထီၣ်သးအဂ့ၢ် တၢ်သ့ၣ်ညါဘၣ်လၢတၢ်ပၢၢ်ဆၢသုးတဖၣ်အအိၣ်န့ၣ်လီၤ. စးထီၣ်လၢလါစဲးပထ့ဘၢၣ် 3 သီအနံၤ ဟါလီၤခီလံၤလံၤန့ၣ် တၢ်နၢ်ဟူဘၣ်ဝဲကျိဖးဒိၣ်ကျိဆံးကလုာ်တဖၣ်ဝံၤ တၢ်ဒုးကဲထီၣ်ဝဲဒီတနၤဃၣ်ဃၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ဒုးတဖၣ်ကဲထီၣ်သးအိၣ်လံ 2 သီ 3 သီလံ အိၣ်ဖဲလဲၣ်ဒီးခးဆိဃီၤဖဲလဲၣ်တပၤတခီ တသ့ၣ်ညါဘၣ်. တၢ်နၢ်ဟူဘၣ်ဝဲလီၤဂာ်ဒ်ကျိဖးဒိၣ်ကလုာ် မ့တမ့ၢ် တၢ်ဟဲတ့ၢ်လီၤမ့ၣ်ပိၢ်ကလုာ်လီၤ. ခံနွံယဲၢ်သုးလၢအိၣ်ဖဲဝ့ၢ်ရၤမတံပူၤတဖၣ် တၢ်ဟးထီၣ်လၢတၢ်ချၢယံာ်လံဘၣ်ဆၣ် ခဲအံၤတၢ်ထံၣ်ဘၣ်လၢ အဝဲသ့ၣ်ဟးဒီးမီတီၢ်တူၢ်လၢဝ့ၢ်ပူၤန့ၣ်လီၤ. လီၤဆီဒိၣ်မးလီၤ. တမ့ၢ်ဒ်ညီနုၢ်အသိးဘၣ်အဂ့ၢ် ပှၤဝ့ၢ်ရၤမတံဖိတဂၤတဲဝဲန့ၣ်လီၤ. လီၤဂာ်ဒ်တၢ်ဒုးကဲထီၣ်သးလီၤ. သုးကီၣ်ကးအသုးဟံးန့ၢ်ခီၣ်တဃာ်လၢစွဲတီၤကိဝံၤ ထၢဖှိၣ်တၢ်အီၣ်တၢ်အီဒီး မၤပှဲၤအါထီၣ်သုးဂံၢ်ဘါတဖၣ်အဃိ ခီၣ်ပြးသုးကျိၤပာ်ဃုာ် တၢ်ပၢၢ်ဆၢသုးတဖၣ်ကးတံာ်အီၤလၢ ဟီၣ်ခိၣ်မဲာ်ဖံးခိၣ်ဝံၤ ဒုးဝဲလၢ drone န့ၣ်လီၤ. တၢ်ဘၣ်ဒိဘၣ်ထံးတခီတသ့ၣ်ညါဘၣ်ဒံးဘၣ်. စွဲတီၤကိသုးကလၢၤအပူၤ ဆီလီၤပာ်ကျိဖးဒိၣ်ဝံၤ ခးဆိဃီၤဆူသဝီလၢအဘူးဒီးဖဲန့ၣ်တဖၣ်အပူၤလီၤ. လၢလါစဲးပထ့ဘၢၣ် 2 သီအနံၤလံၤလံၤန့ၣ် တၢ်ဒုးကဲထီၣ်သးအဂ့ၢ် ဟီၣ်ခိၣ်မဲာ်ဖံးခိၣ် တၢ်ပၢၢ်ဆၢသုးဒူတဂၤစ့ၢ်ကီးတဲကဒီးဝဲန့ၣ်လီၤ. သုးကီၣ်ကးဟံးန့ၢ် BGF တၢ်မၤစၢၤဒီး ကန့ၢ်ပၢဘၣ် ကညီကီၢ်စဲၣ်လီၢ်ကဝီၤတနီၤအဂီၢ် ဂုာ်ကျဲးစၢးဝဲဝံၤ တၢ်ဒုးတဖၣ်ကဲထီၣ်သးဒီး KNLA တီခိၣ်ရိၣ်မဲ တၢ်ပၢၢ်ဆၢသုးတဖၣ် ခဲအံၤခဲအံၤန့ၣ်လီၤ. R2K Radio Karen. ထံကီၢ်ဒီတဘ့ၣ်အပူၤ ပှၤသးနံၣ်ပှဲၤလၢကဘၣ်ကဲသုးတဖၣ် အနီၢ်ကစၢ်တၢ်ရဲၣ်တၢ်ကျဲၤတဖၣ် တၢ်ကမၤန့ၢ်ဘၣ်အဂီၢ် ဒုးအိၣ်ထီၣ်ဃာ်ဝဲ တၢ်ပၢဆှၢကမျၢၢ်တၢ်ဘၣ်ကဲသုး နီၢ်ကစၢ်တၢ်ရဲၣ်တၢ်ကျဲၤသနူ National Service Information Management System NSIMS အဂ့ၢ် တၢ်ကိးကမျၢၢ်တၢ်ဘၣ်ကဲသုးလီၢ်ခၢၣ်သး ပှၤပၢၤလီၢ်ဆ့ၣ်နီၤ သုးခိၣ်ကျၢၢ်ဝီၤဂ့ၤ တင်အောင်ဆန်း တဲဝဲအဂ့ၢ် သုးကီၣ်ကးတၢ်ကစီၣ်သန့ ပာ်ဖျါဃာ်ဝဲဖဲ လါစဲးပထ့ဘၢၣ် 4 သီနံၤန့ၣ်လီၤ. သနူဝဲအံၤ ဘၣ်ထွဲကမျၢၢ်တၢ်ဘၣ်ကဲသုး ပှၤမၤတၢ်ဖိကရၢ ဒုးအိၣ်ထီၣ်ဝဲအမိၢ်လံၤမိၢ်ပှၢ်ဝံၤ ဝဲၤကျိၤတဖၣ်ကပာ်ဖှိၣ်မၤကိးဘၣ်တၢ်အဂီၢ် သုးခိၣ်ကျၢၢ်ဝီၤဂ့ၤ တင်အောင်ဆန်း တဲလီၤဝဲဖဲ လါစဲးပထ့ဘၢၣ် 3 သီနံၤ လီၢ်ခၢၣ်သးကမျၢၢ်တၢ်ဘၣ်ကဲသုးတၢ်အိၣ်ဖှိၣ်အပူၤန့ၣ်လီၤ. တၢ်ပၢဆှၢရဲၣ်ကျဲၤကမျၢၢ်တၢ်ဘၣ်ကဲသုးနီၢ်ကစၢ်တၢ်ရဲၣ်တၢ်ကျဲၤသနူ NSIMS န့ၣ် ကဝီၤဒ့ဒီးဒူသဝီစုာ်စုာ် ပှၤသးနံၣ်ပှဲၤလၢကဘၣ်ကဲသုးနီၢ်ကစၢ်တၢ်ရဲၣ်တၢ်ကျဲၤတဖၣ် ကဘၣ်ကဲသုးတၢ်အိၣ်သးတဖၣ်ဒီး ပှၤလၢပူၤဒီးတၢ်ဘၣ်ကဲသုးတဖၣ် ပှၤကကဲသုးတၢ်မၤနီၣ်သုတအါတလၢတဂ့ၤအဂီၢ် မၤဝဲအဂ့ၢ် ကီၢ်ခီသုးကီၣ်ကးကရၢဖိလၢတၢ်ပာ်ဖျါမံၤတဂၤတဲဝဲန့ၣ်လီၤ. တၢ်မၤနီၣ်တဖၣ်ကဘၣ်လိာ်ဖိးဒ့အဂီၢ် သုတအိၣ်တ့ၢ်အဂီၢ်ဒီး သုတကထၢလိာ်သးအဂီၢ် လၢခံတခါ ပှၤလၢကဲသုးသးနံၣ်ပှဲၤတဖၣ် တၢ်ကထုးထီၣ်န့ၢ်အီၤတၢ်အုၣ်ကီၤလၢကဲသုးဝံၤလံအဂ့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤတဖၣ်အံၤ လီၤဘၣ်လၢထံကီၢ်ဒီတဘ့ၣ် ပှၤသးနံၣ်ပှဲၤလၢကဘၣ်ကဲသုးတဖၣ်အဖီခိၣ်အဃိ မၤဃံးထီၣ်ဝဲတၢ်ဟးထီၣ်ဆူထံချၢကီၢ်ချၢအဂ့ၢ် ပှၤဝ့ၢ်တကူၣ်ဖိတဂၤတဲဝဲန့ၣ်လီၤ. တၢ်ဂ့ၢ်တၢ်ကျိၤတၢ်မၤနီၣ်တဖၣ်အံၤ တၢ်ကသမံသမိးဝဲ ပှၤနီၣ်တဂၤဖဲကဘီယူၤသန့ဒီး ကီၢ်ဆၢတြဲၤတဖၣ်ဝံၤ မ့ၢ်ပာ်ဃုာ်လၢတၢ်ဘၣ်ကဲသုးစရီပူၤန့ၣ် တမ့ၢ်ကဒုးဟးထီၣ်ဝဲဘၣ်အဂ့ၢ်တဲဝဲန့ၣ်လီၤ. လၢထံကီၢ်ဒီတဘ့ၣ် ဝ့ၢ်ခဲလၢာ်အဖျၢၣ် 70 ဘျဲၣ်လၢ သုးကီၣ်ကးဘၣ်တၢ်ပျၢ်ကွံာ်ဝဲအံၤ ကမၤပှဲၤဂ့ၤဘၣ်အဂီၢ် သုးကီၣ်ကးန့ၣ် ဒုးမူထီၣ်ကမျၢၢ်တၢ်ဘၣ်ကဲသုးဝံၤ မၤပှဲၤသုးဂ့ၤဘၣ်န့ၣ်လီၤ. တၢ်ကိးကမျၢၢ်တၢ်ဘၣ်ကဲသုးအဖီခိၣ် ပှၤလဲၤတလဲၤတဖၣ်ကဟံးန့ၢ်ဂ့ၢ်ဝီအဂ့ၢ် သုးကီၣ်ကးဘိးဘၣ်ရၤလီၤဃာ်ဝဲအဃိ တၢ်ဘျဲအံၤအိၣ်ထီၣ်ဝဲဝံၤအလီၢ်ခံ လၢကျဲကလုာ်ကလုာ် သးစၢ်တဖၣ်ဟးထီၣ်ဆူထံဂုၤကီၢ်ဂၤအါထီၣ်ဝဲန့ၣ်လီၤ. သုးကီၣ်ကးန့ၣ် ဖဲလါဖ့ၤဘြူၤအါရံၤအသီ 10 နံၤ ဘိးဘၣ်ရၤလီၤကမျၢၢ်တၢ်ဘၣ်ကဲသုးတၢ်ဘျဲဝံၤအလီၢ်ခံ ကရၢကရိဒုးအိၣ်ထီၣ် တၢ်ကိးကမျၢၢ်တၢ်ဘၣ်ကဲသုးကရၢတကတီၢ်ဃီဝံၤ လၢကတီၢ်အံၤ ရဲၣ်ကျဲၤဝဲလၢကကိးဝဲယဲၢ်ဝီတဝီကမျၢၢ်တၢ်ဘၣ်ကဲသုးသုးတၢ်မၤလိန့ၣ်လီၤ. R2K Radio Karen. အမဲရကၤလိာ်ကွီၢ်ဝဲ ဟါမၢ်ခိၣ် ယၤယၤစ့ၣ်ဝါ ပာ်ဃုာ် ခိၣ်နၢ်ဒိၣ်ထီဃုဂၤလၢဘၣ်ထွဲဒီး ဖဲအပူၤကွံာ်လါအီးကထိဘၢၣ် 7 သီနံၤ ခီဖျိလၢတၢ်လဲၤဒုးအီၤ အံၣ်စရ့လးထံကီၢ်ကလံၤထံးတပၤတၢ်ဂ့ၢ်ဖီခိၣ်န့ၣ်လီၤ. ဟါမၢ်ခိၣ်ဒီးပှၤဘၣ်မူဘၣ်ဒါအဂုၤအဂၤတဖၣ် တၢ်ဖီၣ်အီၤတန့ၢ်ဒံးဘၣ်ဘၣ်ဆၣ် လၢအံၣ်စရ့လးကလံၤထံးတကပၤ တၢ်လဲၤမၤပျီၢ်မၤဂီၤဒီး တၢ်က့ၤဖီၣ်န့ၢ်ဆူကမျၢၢ်တၢ်ဂ့ၢ်ဖီခိၣ် ဟါမၢ်ခိၣ်နၢ်တဖၣ် ကဟံးန့ၢ်မူဒါအဂီၢ် အမဲရကၤစံၣ်ညီၣ်ပီတ့ဝဲၤကျိၤလိာ်ကွီၢ်ဝဲအဆိကတၢၢ်တဘျီန့ၣ်လီၤ. ယၤယၤစ့ၣ်ဝါ ပာ်ဃုာ်ပှၤလၢတၢ်လိာ်ကွီၢ်ဃာ်အီၤတဖၣ်မ့ၢ်ဝဲ ဟါမၢ်ခိၣ်လီၢ်လံၤ အံၣ်စမ့ဟါနံယၤ, ဟါမၢ်စုကဝဲၤကရၢခိၣ် မၤဝၣ်အ့စၣ်, ဟါမၢ်ခိၣ်နၢ်ဒိၣ်ထီသၢဂၤလၢ ဟူးဂဲၤသိဂ့ၢ်ဝီတဖၣ်ဖဲကၤစၣ်ဒီးမုၢ်နုာ်တကပၤန့ၣ်လီၤ. လၢတၢ်လိာ်ကွီၢ်အီၤတဖၣ်အပူၤတခီ ခီဖျိလၢတၢ်မၤသံမၤဝီ တၢ်မၤအစုဆူၣ်ခီၣ်တကး အမဲရကၤထံဖိကီၢ်ဖိဒီး သုဝဲစုကဝဲၤလၢတၢ်မၤသံသ့ ပှၤကညီဒီဒူၣ်ဒီထၢပာ်ဃုာ် တၢ်လိာ်ကွီၢ်လၢတၢ်ဂ့ၢ်နွံထံၣ်အဖီခိၣ်န့ၣ်လီၤ. လၢန့ၣ်အမဲာ်ညါ 15% အတီၢ်ပူၤ ဟါမၢ်ကရၢလၢမၤတ့ၢ်ဝဲတၢ်မၤပျီၢ်မၤဂီၤတဖၣ်ဒီး ဖဲအပူၤကွံာ်တနံၣ်ဃၣ်ဃၣ်ဆၢကတီၢ် ခီဖျိလၢဟဲဒုးဝဲ အံၣ်စရ့လးကလံၤထံးတပၤအဃိ ပှၤ 1200 ဂၤ ဘၣ်သံတ့ၢ်ဝဲတၢ်ဂ့ၢ်တဖၣ်အဖီခိၣ် တၢ်လိာ်ကွီၢ်ဝဲအဂ့ၢ် ပှၤဘၣ်မူဘၣ်ဒါတဖၣ်တဲဝဲန့ၣ်လီၤ. R2K Radio.